အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲတနံၤညါအံၤဒုး အဝဲတလါဘဲ 27 သီ 2024 နီၤ, ဒီးတၢ်နာ်ကလီ ဟဲအိၣ်ထံကီၢ်ဘ့ၣ်ဒီး မ့ၢ်ပာ်ဖျါထီၣ်ကီးသးဒီး ဆ့ကၤတဘ့ၣ်ဃီလီၢ်လီၢ် တဘ့ၣ်ဃီလီၢ်လီၢ်ဒီး ခဲအံၤပှၤကတဲလၢ ပှ့ၤတန့ၢ်လိာ်တကူဘၣ်နီၤ, ဒီးတၢ်ဂၢၢ်တၢ်ကျံၤဘၣ်တၢ်ပလဲၤဆှုၣ်တၢ်တမုာ်အဂီၢ်န့ၣ်, တဟါန့ၣ်ဒ်န့ၣ်ဃီဒီး နာ်က့ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တၢ်မိၣ်တဲဂ့ၤလိာ်သးတၢ်ဒ်အံၤလီၤနီၤ, ဆၢကတီၢ်ခဲအံၤန့ၣ် ပဂ့ၢ်ဟ့ၣ်ဘါလိာ်ပသးနီၤ, ပတဲက့ၤလၢတၢ်ဃူတၢ်ဖိးန့ၣ်ဒီး အဆၢကတီၢ်ဘၣ်လံနီၤ, ပကဘၣ်တဲက့ၤလၢတၢ်ဃူတၢ်ဖိးနီၤ, အဃိန့ၣ် တၢ်လီၤမုၢ်လီၤဖးတခါဒုး တၢ်အ့ၣ်လိာ်ဆိးက့ တၢ်ပာ်ဒ့ၣ်ပာ်ကမၣ်လိာ်သးတခါဒုးဒီး ပမ့ၢ်တတဲလၢၤဒုး ယဆိကမိၣ်ကမ့ၢ်တၢ်လၢအဂ့ၤ, ဒီးအဲၣ်ဒိးတဲစ့ၢ်ကီးလီၤလီၤဆီဆီ ပဒီပုၢ်ဒီဝဲၢ်ပဖိပလံၤတနီၤနီၤ, ဒီးတဲဒၣ်ဒီးဆိၣ်ခိၣ်ဆိၣ်နၢ်ဒဲစုပှီၢ်ခီၣ်နံၤကဝဲၢ်ပျီၢ်ကဒီန့ၣ်ဒီးအိၣ်ဝဲတနီၤ, အဃိန့ၣ်ဒီးတၢ်သ့ၣ်တဖၣ်န့ၣ်ဒီး ပမ့ၢ်တဲဒုးပတဲန့ၣ် တၢ်အ့ၣ်လိာ်ဆိးက့ဒီး ပတဲတၢ်ကတိၤဒီးအိၣ်ဝဲဒၣ်ဆူၣ်ဒၣ်စၢ်, လၢတၢ်ဆိၣ်ခိၣ်ဆိၣ်နၢ်တၢ်ဆိၣ်တၢ်ဆူတခါန့ၣ် ယဆိကမိၣ်မ့ၢ်တအိၣ်လၢၤကီးလၢပပှၤကညီဖိအသိးအကျါဒီး ယဆိကမိၣ်ကမ့ၢ်တၢ်လၢအဂ့ၤဒီးအကြၢးတခါလီၤ. ဒီးပကွၢ်က့ၤ တၢ်နံၣ်ပှဲၤလါပှဲၤအံၤန့ၣ်ဒီး ပနၢ်ဟူဘၣ်တၢ်ကစံၣ်ကစီၣ်တၢ်ပဲာ်ထံနီၤဖးပှၤတဂၤဘၣ်တဂၤနီၤ, ဒီးပထံၣ်တခီဒ့တခီပၤတၢ်န့ၣ်ဒီးအိၣ်ဝဲနီၤ, ပအိၣ်ဃူတခီဒ့တခီပၤတၢ်န့ၣ်ဒီးအိၣ်ဝဲ, ဒီးမ့ၢ်အကြၢးက့ဃဲၤလၢဒ်န့ၣ်အဃိဒီးပတသ့ၣ်ညါဘၣ်နီၤ, ဒီးပတဲဆူးတဲဆါတဲခိၣ်တဲနၢ်တၢ်ပာ်ဒ့ၣ်ပာ်ကမၣ်က့ၤပခိၣ်ပနၢ်ကလၢပခိၣ်ပနၢ် KNU ခိၣ်နၢ်နီၤ, လီၤတဆီတဆီ BGF မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤနီၤ, ပတဲဆူးတဲဆါခိၣ်နၢ်ဒုဒီး ပဆိကမိၣ်ပပှၤကလုာ်သုးမုၢ်သံၣ်ဘိဒု အနံၣ်အါလါအါကီလံနီၤ, ဒီးမ့ၢ်သုတတဲလၢၤဒု ပဆိကမိၣ် ပမ့ၢ်မၤစှၤလီၤဒီး ကမ့ၢ်တၢ်လၢအဂ့ၤနီၤ, လၢအပူၤကွံာ်န့ၣ်ဒီး ယဲနာ်က့ဒီး ယတဲဘၣ်စ့ၢ်ကီးလီၤနီၤ, တဲဆူးတဲဆါဘၣ်ခိၣ်နၢ် မ်ဆိၣ်ဃီဒုပတဆိၣ်ဘၣ်နီၤ, တမ့ၢ်ဖိဒံဖိသၣ်တကြၢးဆိၣ်ဂီၤဘၣ်နီၤ, တဲဆူးတဲဆါဘၣ်ဒုအိၣ်, ပကွၢ်လၢခိၣ်နၢ်တၢ်လဲၤကျဲန့ၣ်ဒီး ပကတဲလၢဒ်သိးတလိၤတဃီဘၣ်, မၤသကိးတၢ်ဒီးအဒုၣ်အဒါအကါအံၤကါဘၣ်န့ၣ်နီၤ, အဃိန့ၣ်ဒီးတၢ်လၢထံရူၢ်ကီၢ်သဲးန့ၣ် ယတဲတ့ၢ်တဘျီတဘျီလီၤ အတကွီၣ်လဲၢ်တကွီၣ်ထီနီၤ, ဒ်ပထံၣ်အသိးန့ၣ်ဒီး ပတဲ အဃိန့ၣ်ဒီးမ့ၢ်တၢ်လၢအကမၣ်န့ၣ်ဒီးအိၣ်ဝဲလီၤ. ဒီးပတဲလၢဒ်သိးပမုၢ်လၢ်အါကိးထံဖိကီၢ်ဖိကမျၢၢ်လၢအတူၢ်ဘၣ်ကီၢ်ဘၣ်တၢ်လၢအအိၣ်တ့ၢ်ထံလီၢ်ကီၢ်ပူၤလၢသုးက့တဘ့ၣ်ဘၣ်တဘ့ၣ်နီၤ, အဝဲပဃုသ့ၣ်ညါဒီးပဆဲးကျိးဆဲးကျၢဒီး ပဃ့တၢ်ဟ့ၣ်ကူၣ်ဟ့ၣ်ဖးလၢအီၤ, ဒ်သိးအဝဲတဲပၠးပှၤတၢ်ဂ့ၢ်တၢ်ကျိၤတၢ်ကစံၣ်ကစီၣ်သ့ၣ်တဖၣ်န့ၣ်ဒီး ပပာ်ဖျါထီၣ်ပတဲလီၤညီမဲာ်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 နီၤ, အဒီးမ့ၢ်ဒ်မ့ၢ် နာ်က့တၢ်ထံဖိကီၢ်ဖိကမျၢၢ်နာ်က့ဒီး တမ့ၢ်ပှၤကိးဒံကိးဂၤန့ၣ် တမ့ၢ်အသ့ၣ်ညါတၢ်ဂ့ၢ်တၢ်ကျိၤ ခိၣ်နၢ်တၢ်ဖံးတၢ်မၤနီၤ, အတၢ်ရဲၣ်တၢ်ကျဲၤခဲလၢာ်ဘၣ်ဒီး ဒ်အဝဲတူၢ်ဘၣ်ဝဲအသိးန့ၣ်ဒီး တဲပၠးပှၤလီၤ. အဃိန့ၣ်ဒီး ပမ့ၢ်တဲက့ၤတၢ်သ့ၣ်တဖၣ်န့ၣ်ဃီဒီး အဝဲန့ၣ်ကဲထီၣ်က့ၤ ပထံၣ်န့ၢ်ခိၣ်နၢ်တၢ်လီၤတူာ်လီၤကာ်နီၤ, ဒီးပှၤလၢအသးခုဒီးကမ့ၢ်ပဒုၣ်ပဒါလီၤ. ခီဖျိလၢပကဲပှၤကညီအံၤန့ၣ် ပတၢ်လီၤတူာ်လီၤကာ်အိၣ်နီၤ, ပတၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးတအိၣ်ဘၣ်နီၤ, ပတဲန့ၣ်ဒီး ပှၤလၢအသးခုန့ၣ်ဒီးမ့ၢ်ပဒုၣ်ပဒါလီၤ. ခီပညီန့ၣ်ဒီး ပတၢ်ဂံၢ်စၢ်ဘါစၢ်န့ၣ်ဒီး အိၣ်ထီၣ်ဝဲကွ့ၢ်ကွ့ၢ်န့ၣ်သ့လီၤ. ဒီးပမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပတၢ်နံၣ်ပှဲၤလါပှဲၤဘျီန့ၣ်နီၤ, ပတဲနီၤ, ပတဲဒီးပကဃုသ့ၣ်ညါသကိးနီၤ, ထံရူၢ်ကီၢ်သဲးအဂ့ၢ်အကျိၤ ပခိၣ်ပနၢ်တၢ်ဖံးတၢ်မၤ ဒ်လဲၣ်ဒ်လဲၣ် ဖီၣ်လိာ်စုမၤသကိးဒီးဒုၣ်ဒါမုၢ်က့ၤမၤအီၣ်မုၢ်ကျိၤဝဲၤကွာ်တၢ်တခါဘၣ်တခါဘၣ်န့ၣ်ဒီး ပတဲဒ်သ့နၤ, နာ်က့ပကဃုသ့ၣ်ညါအကွ့ၢ်ကွ့ၢ်နီၤ, ပကဃုသ့ၣ်ညါအကွ့ၢ်ကွ့ၢ် ခိၣ်နၢ်တၢ်ဖံးတၢ်မၤဒ်လဲၣ် တၢ်ဒုးယၤဒ်လဲၣ် တၢ်ဒီသဒၢဒ်လဲၣ် ဒ်သိးသုးမုၢ်သံၣ်ဘိ ကအီၣ်ဘၣ်အီဘၣ်နီၤ, တၢ်စုတၢ်ကဝဲၤပအိၣ်လီၤတၢ်ဒီသဒၢသ့ၣ်တဖၣ်န့ၣ်နီၤ, ခီပညီကဘၣ်လီၢ်ဘၣ်စးဝဲန့ၣ်ဒ်ဒီး ပဆိကမိၣ်ဒ်ဒီး ပမ့ၢ်ဃုသ့ၣ်ညါလီၤတံၢ်လီၤဆဲးန့ၣ်ဒ် အဝဲန့ၣ်ခိၣ်နၢ်တၢ်တိာ်တၢ်ရဲၣ်တၢ်ကျဲၤအိၣ်လီၤ. တၢ်ဘၣ်မနုၤဃိလဲၣ် ကီၢ်သူလ့ၤန့ၣ်ဒီး အတန့ၢ်ဒံးဘၣ်, နာ်က့အတလီၤပှီၢ်ဘၣ်ဒီး ခီဖျိလၢပတၢ်ပၢၢ်ဆၢဖိအိၣ် ပခိၣ်ပနၢ်အိၣ် ပတၢ်ကရၢကရိအိၣ်အဃိန့ၣ် အဝဲန့ၣ်ပကဘၣ်ဃုသ့ၣ်ညါက့ၤအီၤ တခါတခါနီၤ ဒီးပကဘၣ်ဆိကမိၣ်ထံက့ၤအီၤတၢ်လၢ အမၤအသးန့ၣ်မ့ၢ်အကြၢးဒ်လဲၣ်တကြၢးဒ်လဲၣ်နီၤ. အဃိန့ၣ်ဒီး ပမ့ၢ်ပာ်ဒ့ၣ်ပာ်ကမၣ်လီၤထဲခိၣ်နၢ်တၢ်ဖံးတၢ်မၤတဂ့ၤဘၣ်ကၠါကၠါဘၣ်နီၤ, အဝဲန့ၣ်ဒ် တမ့ၢ်စ့ၢ်ကီးတၢ်လၢအဘၣ်ခဲလၢာ်ဘၣ်နီၤ. ဒီးပခိၣ်ပနၢ်မၤအီၣ်မုၢ်ကျိၤဝဲၤကွာ် မၤအီၣ်တၢ်မနုၤမနုၤ ထံဖိကီၢ်ဖိကမျၢၢ်ဒုးတူၢ်ဘၣ်ဒုး ကအုကကွၢ်က့ၤဃဲၤ ကအုကကွၢ်တဟါန့ၣ်ခါဒုးအလီၢ်အိၣ်, ခီဒုးဆိကမိၣ်ခိၣ်နၢ်ကမၤပတုာ်လၢထံဖိကီၢ်ဖိကမျၢၢ် ဟီၣ်ခိၣ်ကပံာ်အတၢ်ခဲလၢာ်ခဲဆ့ ကဟးဂူာ်ဟးဂီၤဒုးဆိကမိၣ် အပတီၢ်တုၤန့ၣ်ဒုး အတမၤကီးဝဲဘၣ်နီၤ. လၢယတၢ်တဂၤယဆိကမိၣ်လီၤမး. အဃိန့ၣ်ဒီးလၢပူၤကွံာ်န့ၣ် ပတဲအၢတဲသီ ပတဲဆူးတဲဆါဘၣ် အဝဲသုးခိၣ်ဆံသူနီၤ, ဒ်အဝဲတဲဝဲအသိးန့ၣ် တဲဝဲသးမ့ၢ်တမၤဘၣ် တၢ်မ့ၢ်မၤဆါဘၣ်သးကညီမုၣ်ဖိန့ၣ်နီၤ, သးကဘၣ်ဂဲၤဆၢထၢၣ် သးကဘၣ်မၤလီၤ ဒ်သးမ့ၢ်ပှၤကညီကျိာ်န့ၣ် သးမ့ၢ်တမၤန့ၣ် ကွၢ်လၢပှၤကကိးသးလီၤနီၤ, ကိးလၢဆံးကိး ကိးလၢကျီၢ်ကိးကိးနီၤ. အဃိန့ၣ် ပကွၢ်က့ၤသုးခိၣ်ဆံသူၣ်န့ၣ်ဒီး မၤသကိးတၢ်ဒီးဒုၣ်ဒါန့ၣ် အနံၣ် 30 အဃိန့ၣ်ဒီး ပကထိၣ်သတြီၤက့ၤလၢဒ်သိးပကတဲတ့ၢ်မးပဒီပုၢ်ဝဲၢ် လၢဝးသ့ၣ်တဖၣ်လၢညါန့ၣ်မး မ့ၢ်ကဆံးအဝးအမနုၤကျါန့ၣ်မး မၤသကိးဝဲအနံၣ် 30 န့ၣ် နာ်အီၤဒုၣ်ဒါတသ့လၢၤဘၣ်န့ၣ် အခီပညီ ပကတဲတ့ၢ်မးလၢတၢ်ဒီသဒၢန့ၣ် အတၢ်အိၣ်ဒၣ်တၢ်လီၤ. ဒီးလၢတၢ်မၤအါထီၣ်ဝဲ အဝဲပကတဲတ့ၢ်မး တၢ်ပီးတၢ်လီခဲလၢာ်လၢတၢ်ဒီသဒၢခဲလၢာ် အဃိန့ၣ်ဒီး အဝဲမၤဝဲလီၤတၢ်နံၣ် 30 ဖဲန့ၣ်ဘျီန့ၣ် အဝဲဂဲၤထၢၣ် အဝဲတြီဆၢက့ၤ သုးမီၤစိရိၤလီၤ. အဃိန့ၣ် ပကွၢ်က့ၤသုးခိၣ်ဆံသူၣ်နီၤ ပခိၣ်ပနၢ်ဒိၣ်ထီကရၢမိၢ်ပှၢ်မ့ၢ်ဂ့ၤ ပခိၣ်ပနၢ်တဂၤလၢ်လၢ်နီၤ အဝဲန့ၣ်ဒုး ပဆိကမိၣ်ဒုးအတၢ်ကူၣ်တၢ်ရဲၣ်တၢ်ကျဲၤဒ်န့ၣ်ဒုး အိၣ်လီၤတံၢ်လီၤ အတအိၣ်တသ့ဘၣ်. အဃိန့ၣ်ဒီး ပကသ့ၣ်နီၣ်ထီၣ်က့ၤသုးခိၣ်ဆံသူၣ်တဲဝဲနီၤ တဲဝဲဒၣ်လၢ အဝဲကီၢ်ခိၣ်ဘၣ်အူကၠံအယိးထူနီၤ အတၢ်ဂီၤထူပျၢ်န့ၣ် သးကတ့ထီၣ်လၢ သးကတ့က့ၤလၢက့လီၤ က့ဒီထူၣ်လီၤ က့လဲလဲလီၤနီၤ. အဃိန့ၣ် သုးခိၣ်ဆံသူၣ်မ့ၢ် မ့ၢ်သုးကၠီၤစုဝံၤအသးနီၤ မ့ၢ်တဖီၣ်လိာ်စုမၤသကိးလၢတၢ်ဒီး သုးမီၤစိရိၤဒုးအလီၤတံၢ်နီၤ တၢ်နံၣ်ပှဲၤလါပှဲၤဒုး အဝဲသုးခိၣ်ဆံသူၣ်န့ၣ် အတမ့ၢ်ပှၤကလိာ်ကလာ်ဘၣ်နီၤ အဝဲအတမ့ၢ်ပှၤကလိာ်ကလာ်ဘၣ် ပှၤခိၣ်နူာ်ဂ့ၤခိၣ်ကိးဂ့ၤ အဃိန့ၣ်ဒုး တပှၢ်တၢၢ်ခဲအံၤနကွၢ်မး ဘၣ်သ့ၣ်သ့ၣ်လၢအကစၢ်စိၤန့ၣ် အတ့ထီၣ် အမ့ၢ်မၤက့ၤဝဲဒ်အံၤနီၤ ဒ်အတၢ်တဲအသိး မ့ၢ်မၤဝဲ မ့ၢ်မၤလၢထီၣ်ပှဲၤထီၣ်က့ၤဝဲဒုး အဝဲန့ၣ်ဒုး ကီၢ်ခိၣ်ဘၣ်အူကၠံအတၢ်ဂီၤထူပျၢ်ဒုး ကဲထီၣ်လၢက့ဒီထူၣ်န့ၣ် ပတဲလၢတကဲထီၣ်ဘၣ်ဒုး ပတတဲမဲာ်ဆှးလီၤပသးဘၣ်မးနီၤ အဝဲမ့ၢ်ဒ်ဝဲတဲဝဲအသိးန့ၣ်နီၤ အဃိန့ၣ်ဒီး ယဆိကမိၣ်က့ၤယၤတဂၤလီၤ ပတဲကၠိတဲဆါခိၣ်နၢ်နီၤ ပပာ်ဒ့ၣ်ပာ်ကမၣ်ခိၣ်နၢ် မုၢ်တနံၤတၢ်မ့ၢ်လဲၤက့ၤအသးဘၣ်ဂ့ၢ်ဘၣ်ဝီ နီၤ ပမ့ၢ်အိၣ်က့ၤဒီးတၢ်ခွဲးတၢ်ယာ်တၢ်သဘျ့ဒုး လၢခိၣ်နၢ်သုးမုၢ်သံၣ်ဘိ လၢထံဖိကီၢ်ဖိပှၤဒီတကလုာ်ညါ တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်က့ၤသး အဃိလီၤ. အဃိန့ၣ်ဒီး ပတဲဖဲန့ၣ် ပဆိၣ်ဖဲန့ၣ် ကွၢ်လၢပ တၢ်ဆိကမိၣ်န့ၣ်ဒီး ပတဲဖဲန့ၣ် ပဆိၣ်ဖဲန့ၣ် ဆိၣ်ဆၢ မုၢ်တနံၤန့ၣ် ပကမဲာ်ဆှးလီၤက့ၤ ပကမဲာ်ဆှးလီၤက့ၤပသးမး တမ့ၢ်လၢပမဲာ်ဆှးလၢပှၤ ပကမဲာ်ဆှးလီၤက့ၤပသးဒီး အန့ၣ်ဒုး ယဆိကမိၣ်ပာ်စၢၤဒ်န့ၣ်မး အဃိန့ၣ် ပဃ့ဝံသးစူၤက့ၤပဖိပလံၤနီၤ ပှၤကိးနီၢ်ဂၤဒဲးလီၤနီၤ ပမ့ၢ်တဲ ကီၢ်ပခိၣ်ပနၢ်ပပှၤကလုာ်ဒီး ပတဲဒုးသ့န့ၣ်နီၤ အမၤတၢ်ဒုးဒီးဘၣ်ခဲလၢာ်တမ့ၢ်ဘၣ် အကမၤခဲလၢာ်ဒုးတမ့ၢ်ဘၣ်နီၤ မ့ၢ်တလိၣ်တဃီၤဘၣ်ဒီး ပထိၣ်လိာ်ထိၣ်ဃီၤဒီး ပတဲက့ၤကီးသ့သ့ဘၣ်ဘၣ်နီၤ ပသုတဆိၣ်လၢၤထုလၢၤဂီၤလၢၤဂီၤ ပလိၣ်ကီးပသးလၢတဂ့ၤ ယဆိကမိၣ်ဒုးကမ့ၢ်တၢ်လၢအဂ့ၤလီၤ. မ့မ့ၢ်လၢနၤတဲအါယၤတဲအါတဂၤတဂၤလၢ တၢ်ဂ့ၢ်လိာ်ညဲလိာ်လၢ personal ခါဒုး အန့ၣ်ခါဒုး ကွၢ်လၢကတဲ ကွၢ်လၢကမၤ ကွၢ်လၢကဆိၣ်မး အန့ၣ်ခါဒုး ပကတဲတ့ၢ်မးနီၢ်တဂၤ အတၢ်ခွဲးတၢ်ယာ် နီၢ်တဂၤအတၢ်ဘၣ်ဂ့ၢ်ဂီၤလီၤ. အန့ၣ်ခါဒုး ပတဲတသ့ပတြီတသ့ဘၣ်မး အန့ၣ်ခါဒုးအိၣ်လၢ ပဝဲသ့ၣ်တဖၣ်န့ၣ် ပစုပူၤကိးနီၢ်ဂၤဒဲးလီၤ. အဃိန့ၣ် ဘၣ်မ့ၢ်ဂ့ၤကမၣ်မ့ၢ်ဂ့ၤနီၤ ဒီးတဂီၤအံၤဒီး အဝဲလၢခံန့ၣ်ဒီး ဆၢဂ့ၤဆၢဝါဘၣ်က့ၤပှၤကလုာ်ယခိၣ်ယနၢ်နီၤ အဝဲ ပကမၤသကိးက့ၤတၢ်လၢအဂ့ၤကတၢၢ်နီၤ ဒီးပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ ဒီးပကနၢ်ပၢၢ်လိာ်က့ၤပသးဒီးခိၣ်နၢ်သုးဖိသံၣ်ဖိထံဖိကီၢ်ဖိကမျၢၢ် ဒီးလၢပလီၢ်မုၢ်လီၢ်ဖး ကိးဖုဒဲးနီၤ ပကမၤသကိးက့ၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပမ့ၢ်ဘၣ်ကွၢ်က့ၤ KTLA တခါန့ၣ်က့ၤဒီးလၢ စှၤဒံစှၤဂၤအကျါဒီး KNLA နီၤ စှၤဒံစှၤဂၤအကျါန့ၣ် တဃူတဖိးဘၣ်နီၤ တဃူတဖိးဘၣ်န့ၣ် အိၣ်ဒံးဝဲတနီၤ အဃိန့ၣ် မ့ၢ်ဟဲခီဖျိသးလၢကျဲဒ်လဲၣ် ပတသ့ၣ်ညါဘၣ်နီၤ ယၤဂ့ၤ နၤတဂ့ၤ နၤတဂ့ၤယၤဂ့ၤ တၢ်တခါန့ၣ် နက့ယဆိကမိၣ် တၢ်ဃူတၢ်ဖိးကအိၣ်ထီၣ်က့ၤအဂီၢ်ဒုဒီး တမ့ၢ် တၢ်အညီကဆိဘၣ်နီၤ အဃိန့ၣ်ဒီးအိၣ်လၢ ပစုပူၤလီၤနီၤ အိၣ်လၢနစုပူၤယစုပူၤလီၤနီၤ အဝဲဃိန့ၣ်ဒီး ပကထိၣ်ဃူထိၣ်ဃီမၤဃူမၤဖိးလိာ်က့ၤပသး ခိၣ်နၢ်ကဒဲကဒဲ ပှၤဖီၣ်တၢ်စုကဝဲၤဖိကဒဲကဒဲနီၤ ခိၣ်နၢ်လၢ ကိးဂၤဒဲးလီၤမး ပပှၤကလုာ်ကိး လၢရၤလီၤသးလၢဟီၣ်ခိၣ်တဘ့ၣ်အချၢဃံန့ၣ်ဒီးနီၤ ပကဆိကမိၣ်သကိးဒီး ပကမၤသကိးက့ၤလၢအဂ့ၤကတၢၢ်နီၤ အဝဲန့ၣ်ဒီး ပကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး တၢ်ဖီၣ်လိာ်စုမၤသကိးက့ၤတၢ် အဝဲန့ၣ်ဒုးယဆိကမိၣ်မ့ၢ်တၢ်လၢအဂ့ၤဒီးအကြၢးလီၤနီၤ တၢ်ဘျုး.